ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါမၤရှးထီၣ် 17 သီနီၤ 2024 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤ. တနံၤညါအံၤ ကတဲဘၣ်တၢ်ကစီၣ်ခိၣ်တီအိၣ်ဝဲဒၣ်သၢထံၣ်နီၤ. တၢတထံၣ်န့ၣ်မ့ၢ်ဝဲဒၣ်လၢသုးက့ဃုနီၤ တၢ်ထီၣ်မၤန့ၢ်ဝဲဒၣ်ဒုၣ်ဒါသုးမီၤစိရိၤအကၠဲးဒိဘျီအသုးကလၢၤန့ၣ် ပှၤန့ၢ်ဝဲတၢ်စုကဝဲၤတၢ်ကစီၣ်ပာ်ဖျါလီၤတံၢ်လီၤဆဲးနီၤ. တၢ်ကစီၣ်တခါဒီး ခံခါတခါန့ၣ် မ့ၢ်ဝဲဒၣ်လၢ ဃိၣ်သၢဖျၢၣ် ဒုၣ်ဒါသုးမီၤစိရိၤအက့စခါနီၤ ပဝဲဒၣ် KNLA သုးပာ်ဖှိၣ် လဲၤခးဝဲဒီး drone နီၤ ဒုၣ်ဒါသုးမီၤစိရိၤသံဝဲဒၣ်သၢဂၤ ဘၣ်ဒိဝဲခံဂၤ တၢ်ကစီၣ်ပာ်ဖျါထီၣ်တခါနီၤ. သၢခါတခါန့ၣ် မ့ၢ်ဝဲဒၣ် တၢ်ပတုာ်တၢ်ခးအကရၢ ထံအိၣ်သကိးသးဖဲဝ့ၢ်ကံၢ်မဲနီၤ. တၢ်ကစီၣ်ပာ်ဖျါဖဲန့ၣ်တခါနီၤ ပၣ်ဃုာ်ဝဲဒၣ်ပဝဲဒၣ်ကရၢခိၣ်လီၢ်လံၤနီၤ ဖုမူတူစ့ဖိနီၤ post လီၤဂီၤဖီၣ်နီၤခဲလၢာ်လီၤနီၤ. ဒီးအကတၢၢ်တခါ ယကတဲဘၣ်ဃးလၢ ဖဲမဟါတနံၤ ဒုၣ်ဒါသုးမီၤစိရိၤတၢ်သံစရီနီၤ အိၣ်ဝဲဖးအါဂၤဖိညါက့နီၤ. စးတဲဆိလၢ သုးက့ဃုလီၢ်ကဝီၤတၢ်ကစီၣ်ခဲလၢာ်မး တနံၤညါနီၤ. ဖဲအပူၤကွံာ်နီၤ ပထီၣ်သ့န့ၢ်ဝဲဒုၣ်ဒါသုးမီၤစိရိၤ အ ဗျူဟာကုန်း နီၤ ဖဲကၠဲးဒိနီၤ, ဗျူဟာကုန်း လၢကၠဲးဒိနီၤ, တဲဝဲဒုၣ်ဒါသုးမီၤစိရိၤအ ဗျူဟာမှူး နီၤ ဒုးယၤခိၣ်အမံၤလၢ အောင်ကျော်စိုး နီၤ, ပၣ်ဃုာ်ဝဲဒၣ်ဒီးပှၤသုးဖိဂၤ 66 ဂၤမးနီၤ ဟဲပာ်တၢ်စုကဝဲၤဖဲကၠဲးဒိ ဗျူဟာကုန်း သုးကလၢၤန့ၣ် ပှၤသ့န့ၢ်ဃုာ်ဝဲဒၣ်တၢ်စုကဝဲၤန့ၣ် 120 မမ ကျိဖးဒိၣ်နီၤဒီး ပှဲၤပှဲၤကျိခးကဘီယူၤပၣ်ဃုာ်နီၤ, ဒီးကယံမံလၢအဝဲဒၣ်စဲးလးဖးဒိၣ်န့ၣ် ပၣ်ဃုာ်က့ၤန့ၣ် RPG ကျိဖးဒိၣ်ပၣ်ဃုာ်, ဒီးကျိဒိၣ်ကျိဆံးခဲလၢာ်န့ၣ် အိၣ်ဝဲ 90 ဖျၢၣ်နီၤ, တၢ်ကစီၣ်ပာ်ဖျါနီၤ. ဝဲဒၣ်ကညီကီၢ်စဲၣ် ကီးတရံးကီၢ်ဆၣ်ဖဲ ကၠဲးဒိ ဒုၣ်ဒါသုးမီၤစိရိၤအ ဗျူဟာကုန်း သုးကလၢၤ တၢ်ထီၣ်သ့န့ၢ်ဝဲဆၢကတီၢ်ခါန့ၣ် တ့ၢ်မးစုကဝဲၤမ့ၢ်ဝဲဒၣ်လၢ 120 မမ ကျိဖးဒိၣ်, ဒီးပှဲၤပှဲၤန့ၣ်မ့ၢ်လၢကျိခးကဘီယူၤနီၤ ဖီယဲၢ်နီၤ, ဒီးကယံမံန့ၣ် အဝဲဒၣ်စဲးလးဖးဒိၣ်ဒီး RPG ဒီးကျိဒိၣ်ကျိဆံးခဲလၢာ်န့ၣ် အိၣ်ဝဲဒၣ် 90 ဘျဲၣ်အဂ့ၢ်န့ၣ်နီၤ, ပဝဲဒၣ် KNU KNLA လၢခၢၣ်သးထုးထီၣ်ပာ်ဖျါဝဲန့ၣ်လီၤနီၤ. ဖဲအပူၤကွံာ်လါမၤရှး 13 နံၤနီၤ ဖဲဂီၤခီ 6 နၣ်ရံၣ် မံးနံး 50 အဆၢကတီၢ်န့ၣ် ဖဲကီးတရံးကီၢ်ဆၣ် အကိပူၤဖဲကၠဲးဒိ ဒုၣ်ဒါသုးမီၤစိရိၤအိၣ်ဆီလီၤသးအ ဗျူဟာ သုးကလၢၤနီၤ မ့ၢ်ဝဲလၢ စကခ စစ်ဆင်ရေးကွပ်ကဲရေးဌာနချုပ် မးနီၤ ဒုးယၤရဲၣ်ကျဲၤနီၤ အဝဲၤလီၢ်ခိၣ်သ့ၣ် 13 စုဒုၣ်စုတီၤ မ့ၢ်ဝဲလၢကၠဲးဒိ ကၠဲးဒိမးနီၤ ဗျူဟာ သုးကလၢၤတၢ်လီၢ်တတီၤန့ၣ် ပဝဲဒၣ် ပှၤလဲၤထီၣ်န့ၢ်ရှဲလဲပျီဝံၤဒီး ဖဲ 14 သီနံၤ မုၢ်ဟါလီၤ 4 နၣ်ရံၣ် မံးနံး 30 ဆၢကတီၢ်န့ၣ် ပှၤရှဲလဲမၤပျီဝံၤန့ၣ်ခဲလၢာ်န့ၣ်လီၤနီၤ. တၢ်ထီၣ်ရှဲလဲမၤဒုၣ်ဒါသုးမီၤစိရိၤအသုးကလၢၤန့ၣ် ပဝဲဒၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် မ့ၢ်ဝဲလၢသုးက့ဃုတီခိၣ်ရိၣ်မဲဒီးသုးပာ်ဖှိၣ်သ့ၣ်တဖၣ်နီၤ ဖဲလါ January 27 သီန့ၣ် စးထီၣ်မၤတၢ်ထီၣ်ဒုးန့ၣ် လဲၤအိၣ်ဝးတရံးဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤန့ၣ် ပာ်ပ့ၤဃာ်ဝဲတၢ်အီၣ်တၢ်အီကျဲနီၤ. တုၤလၢမၤရှး 14 သီဘျီန့ၣ်နီၤ သ့န့ၢ်ဝဲဒၣ်ခဲလၢာ်အိၣ်ဝဲက့ၤပာ်ဖျါဝဲဒၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤအသုးကလၢၤ ကၠဲးဒိ ဗျူဟာကုန်း နီၤ ပှၤထီၣ်သ့န့ၢ်ဝဲဆၢကတီၢ်န့ၣ် ပှၤန့ၢ်ဝဲတၢ်စုကဝဲၤန့ၣ် ပၣ်ဃုာ်ဝဲဒၣ် RPG နီၤ ဒီးပှဲၤပှဲၤကယံမံ အဝဲဒၣ်သုး အဝဲဒၣ်ကျိစဲးသ့ၣ်တဖၣ်နီၤ ဒီးကျိဒိၣ်ကျိဆံးန့ၣ် ခဲလၢာ်ဝဲဒၣ် ကျိအဆံးန့ၣ်အိၣ်ဝဲ 86 ခိၣ်နီၤ မ့ၢ်လၢ 60 မမ န့ၣ် လွံၢ်ခိၣ်နီၤ တကးယဲနီၤ 60 မမ နီၤ 81 မမ န့ၣ် ခံခိၣ်တဒၣ် 120 မမ န့ၣ် တခိၣ် ဒီး drone ပှၤခး drone အကျိန့ၣ် ခံခိၣ်ဒံးနီၤ ဒီးအဝဲဒၣ်ကျိချံပှၤသးတၢ် သုးတၢ်ပီးတၢ်လီသ့ၣ်တဖၣ်အါဂီၢ်န့ၣ် ပှၤသ့န့ၢ်ဝဲဒၣ်န့ၣ်လီၤနီၤ. ပဝဲဒၣ် KNU သုးက့ဃုပၢပြးလီၢ်ကဝီၤနီၤ ဖဲကၠဲးဒိနီၤ ဒုၣ်ဒါသုးမီၤစိရိၤအသုးကလၢၤန့ၣ် အဒုးယၤရဲၣ်ကျဲၤမူဒါအသုးခိၣ်န့ၣ် မ့ၢ်ဝဲဒၣ်လၢ အောင်ကျော်စိုး မးနီၤ တီခိၣ်ရိၣ်မဲဝဲန့ၣ် သုးနီၣ်ဂံၢ်နီၣ်ဒွးအိၣ်ဒီးဂၤ 60 နီၤ ဟဲပာ်လီၤဝဲတၢ်စုကဝဲၤဒီး ယူၢ်ထီၣ်နီၣ်တယၢ်ဝါနီၤ လၢပဝဲဒၣ် KNLA ကညီထူၣ်ဖျဲးသုးမုၢ်ဒိၣ်အအိၣ်န့ၣ်လီၤနီၤ. ဖဲအပူၤကွံာ်လါမၤရှး 14 သီ မုၢ်ဟါလီၤ 4 နၣ်ရံၣ် မံးနံး 20 န့ၣ် တၢ်ထီၣ်သ့န့ၢ်ဝဲဒၣ် ဒုၣ်ဒါသုးမီၤစိရိၤအသုးကလၢၤန့ၣ်နီၤ ပဝဲဒၣ် KNLA ကညီထူၣ်ဖျဲးသုးမုၢ်ဒိၣ်တီခိၣ်ရိၣ်မဲဝဲဒၣ်ဒီးနီၤ မ့မ့ၢ်ဒုၣ်ဒါသုးမီၤစိရိၤအဝဲဒၣ် အဒုးယၤရဲၣ်ကျဲၤခိၣ်လၢ ဗိုလ်မှူးကြီး အောင်ကျော်စိုး နီၤ အဝဲဒၣ်တီခိၣ်ရိၣ်မဲအသုးသ့ၣ်တဖၣ်န့ၣ် ဟဲပာ်လီၤဝဲတၢ်စုကဝဲၤဒီး ဟ့ၣ်ဝဲတၢ်ဒုးအစုန့ၣ် သ့ၣ်ညါဘၣ်န့ၣ်လီၤနီၤ. ပှၤန့ၢ်ဝဲတၢ်စုကဝဲၤန့ၣ် ခဲလၢာ်န့ၣ် 90 ဘျဲၣ်ဘၣ်န့ၣ် ထဲကျိဖိန့ၣ် 86 ခိၣ်နီၤ 86 ဒီး 90 ဘျဲၣ်နီၤ ကျိဖးဒိၣ်ဒီးထဲ 60 မမ န့ၣ် လွံၢ်ခိၣ်ဒံးနီၤ 60 မမ လွံၢ်ခိၣ် အဝဲဒၣ် 81 မမ န့ၣ် ခံခိၣ်ဒီး အဝဲဒၣ် 120 မမ တခိၣ်နီၤ ကျိသ့ၣ်တဖၣ်န့ၣ် အလုၢ်အပှ့ၤလဲၣ်လဲၣ်နီၤ အလုၢ်အပှ့ၤနာ်က့ဒီးကျိယဲန့ၣ် ဘၣ်ခးလၢ အတၢ်ယံၤလဲၣ်နီၤ နခးတၢ်ဘူးဒုး ဖဲစကါခီၣ်ထံးနခးတဘၣ်လၢၤဘၣ်နီၤ မၤသး 120 မမ 120 မမ န့ၣ် ပှၤလဲၤထီၣ်စခါပှဲၤဖျၢၣ်န့ၣ် ခးပှၤတဘၣ်နီတဖျၢၣ်လၢၤဘၣ်နီၤ အဝဲဒၣ် အိၣ်လၢပအိၣ်ခိးတ့ၢ်န့ၣ် ခးဘၣ်လၢ 120 မမ ဒီး ပကခးဝဲအစှၤကတၢၢ်လၢ အတၢၢ် 10 20 လၢန့ၣ်မးနီၤ အစှၤကတၢၢ်တၢၢ် 10 20 ဘျဲၣ် န့ၣ် ပအိၣ်န့ၣ်ပှၤထံၣ်လီၤန့ၣ် ခးကဘၣ်လၢၤဝဲနီၤ. တဘျီန့ၣ်ဘၣ်ယကစးတဲဒၣ်လၢ သုးက့ဃုတၢ်ဒုးကစီၣ်ခဲလၢာ်နီၤ. အံၤတဘိန့ၣ်မ့ၢ်ဒၣ်လၢသုးက့ဃုနီၤ ဖဲဖယါသိစူၤနီၤ ဃိၣ်သီၣ်ဖျၢၣ်နီၤ တၢ်လဲၤခးဝဲဒုၣ်ဒါသုးမီၤစိရိၤအဂ့ၢ်စခါတၢ်လီၢ်တတီၤန့ၣ် ဒုၣ်ဒါသုးမီၤစိရိၤသံဝဲသၢဂၤနီၤ ဘၣ်ဒိဝဲခံဂၤ တၢ်ကစီၣ်ပာ်ဖျါတခါနီၤ. ဝဲဒၣ်ကညီကီၢ်စဲၣ်ဖယါသိစူၤဝ့ၢ်နီၤ ဃိၣ်သီၣ်ဖျၢၣ်အဝ့ၢ်ဖဲ ကျဲလဲၤနုာ်မးနီၤ လါဝါနီၤ အကိးဝဲလၢ သဲၣ်ကီၢ်ဂ့ၢ်နီၤ သဲၣ်ကီၢ်ဂ့ၢ်နီၤ ဖဲမလါမၤရှး 16 သီ မဟါတနံၤနီၤ မုၢ်ဆါခီဆၢကတီၢ်န့ၣ် ပဝဲဒၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ်နီၤ တၢ်ပၢဆှၢကရူၢ်သ့ၣ်တဖၣ်န့ၣ် လဲၤနုာ်လီၤ ခးဝဲဒီး drone အဃိဒီး ဒုၣ်ဒါသုးမီၤစိရိၤန့ၣ် သ့ၣ်ညါဘၣ်လၢသံဝဲဒၣ်သၢဂၤနီၤ ဘၣ်ဒိဝဲခံဂၤ အိၣ်ဝဲဒၣ်န့ၣ်နီၤ ကစၢၢ်သူနီၤ တီညိစံၣ်ကၠီ ခီဖျိကစၢၢ်သူသုးကျိၤထုးထီၣ်ရၤလီၤဝဲဒၣ်ကစီၣ်န့ၣ်လီၤနီၤ. တၢ်လဲၤခးဝဲဒၣ်ဒုၣ်ဒါသုးမီၤစိရိၤဂ့ၢ်စခါန့ၣ် ပဝဲဒၣ် KNLA ကညီထူၣ်ဖျဲးသုးမုၢ်ဒိၣ် တီခိၣ်ရိၣ်မဲဝဲဒၣ်ဒီးနီၤ ပာ်ဖှိၣ်မၤသကိးဝဲဒၣ်န့ၣ်တဲဒီး NUG နီၤ အမျိုးသားညီညွတ်ရေးအစိုးရ လၢ ဒီကလုာ်တၢ်ဃူတၢ်ဖိးအပဒိၣ် NUG ဘၣ်ဃးလၢကလံၤထံးနီၤ ကလံၤထံးသုးဝဲၤလီၢ်ခိၣ်သ့ၣ် ပၢဆှၢဝဲဒၣ်စုဒုၣ်စုတီၤဖီလာ် မ့ၢ်ဝဲဒၣ်လၢ အဝဲဒၣ်ကစၢၢ်သူသုးကျိၤနီၤ တီညိစံၣ်ကၠီ ဒီးတလၢၤကီၢ်သီဖးထံးလၢဟးထီၣ်ကွံာ်ဝဲလၢကီၢ်သီဖးထံးပူၤန့ၣ် မ့ၢ်ဝဲဒၣ်လၢ NMSP နီၤ AD နီၤ အသုးပာ်ဖှိၣ်သ့ၣ်တဖၣ်န့ၣ် ခးဝဲဒီး drone မ့ၣ်ပိၢ်ဒီး တၢၤလၢ drone မ့ၣ်ပိၢ်ခံဖျၢၣ်နီၤ အဝဲဒၣ် drone သုးကရၢတဂၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. တၢ်လဲၤခးဝဲဒၣ်ဒုၣ်ဒါသုးမီၤစိရိၤန့ၣ် ပဝဲဒၣ် KNLA န့ၣ် တီခိၣ်ရိၣ်မဲဝဲဒၣ် ထုးစုနဲၣ်ကျဲဝဲနီၤ. ထုးစုနဲၣ်ကျဲဝဲအဃိန့ၣ် ဖဲလဲၤခးဝဲဒၣ်တၢ်လီၢ်န့ၣ် ကိးဝဲလၢ ဖယါသိစူၤ အဝဲဒၣ်ကျဲနုာ်လီၤနီၤ အဝဲန့ၣ် အဝဲဒၣ်ကျဲဟဲနုာ်လီၤ ဒုၣ်ဒါသုးမီၤစိရိၤဂ့ၢ်စခါတၢ်လီၢ်တတီၤန့ၣ် ပှၤခးဝဲဒၣ်န့ၣ် ဒုၣ်ဒါသုးမီၤစိရိၤသံဝဲသၢဂၤ ဘၣ်ဒိခံဂၤနီၤ. ပှၤလဲၤတၢၤလၢ drone မ့ၣ်ပိၢ်န့ၣ် ဒုၣ်ဒါသုးမီၤစိရိၤတခီန့ၣ် ခးဆၢက့ၤဝဲ ခးတပျုၢ်တပျီၤက့ၤဝဲကျိအိၣ်ဒၣ်န့ၣ်နီၤ. တၢ်ဘၣ်ဒိဘၣ်ထံးအီၤ တအိၣ်ဝဲနီတဂၤဘၣ်န့ၣ် စံးဝဲဒၣ်န့ၣ်လီၤနီၤ. တၢ်လဲၤခးဝဲဒၣ်ဒုၣ်ဒါသုးမီၤစိရိၤအဂ့ၢ်စခါတၢ်လီၢ်တတီၤန့ၣ် အဝဲဒၣ် ခဲအံၤန့ၣ် ပာ်လီၤအါထီၣ်ဝဲဒၣ်တၢ်ဘံၣ်တၢ်ဘၢနီၤ. ပှၤလဲၤပှၤက့ၤသ့ၣ်တဖၣ်န့ၣ် အဒၣ် စဲးကၢၤဂ့ၤကါဂ့ၤမးနီၤ. ပှၤလဲၤက့ၤသ့ၣ်တဖၣ်န့ၣ် ခဲအံၤန့ၣ် သမံသမိးဝဲတၢ်ဃံးထီၣ်ဝဲဒၣ်အိၣ်ဒၣ်န့ၣ် စံးဝဲန့ၣ်လီၤနီၤ. ဒုၣ်ဒါသုးမီၤစိရိၤန့ၣ် ခီဖျိလၢအဝဲဒၣ်ထုးထီၣ်ဝဲဒၣ်တၢ်သိၣ်တၢ်သီလၢ ပကဘၣ်ကဲသုးတဲစၢ်တၢ်ဘျၢတခါအဃိန့ၣ်မးနီၤ. ပှၤလၢဟဲဃ့ထီၣ်ဝဲလၢကစၢၢ်သူသုးကျိၤန့ၣ် အိၣ်ဝဲအါဂီၢ်တဂၤနီၤ ပှၤသးစၢ်ဖိသ့ၣ်တဖၣ်န့ၣ်. ကန့ၣ်န့ၣ် ပှၤသးစၢ်ဖိသ့ၣ်တဖၣ်န့ၣ် အကကဲသုးအဂီၢ်န့ၣ် ခဲအံၤလိၣ်ဘၣ်ဝဲတၢ်မၤစၢၤနီၤ. တၢ်မၤစၢၤတၢ်အီၣ်တၢ်အီနီၤ. တၢ်လၢနကဲသုးလီၤတၢ်တၢ်မၤလိဒီး အဓိကန့ၣ် တၢ်အီၣ်တၢ်အီဘၣ်အိၣ်ဃုာ်လၢၤနီၤ. တၢ်အီၣ်တၢ်အီဝဲခဲလၢာ်နီၤ နကဲပှၤကညီဒီး နတအီၣ်ဘၣ်တၢ်တမၤန့ၣ်နီၤ တၢ်အိၣ်ဆူၣ်အိၣ်ချ့ဒံးမးနီၤ. ဒီးတၢ်အီၣ်တၢ်အီတၢ်အိၣ်ဆူၣ်အိၣ်ချ့ကသံၣ်ကသီသ့ၣ်တဖၣ် ဒီးအဝဲဒၣ်တၢ်စုကဝဲၤသ့ၣ်တဖၣ်နီၤ အဝဲဒၣ်လိၣ်ဘၣ်တၢ်မၤစၢၤဝဲန့ၣ် ဃ့ထီၣ်ဝဲဒၣ် ပာ်ဖျါထီၣ်ဝဲဒၣ်စ့ၢ်ကီးန့ၣ်လီၤနီၤ. မ့ၢ်တၢ်ကစီၣ်လၢအမုာ်တဘိနီၤ. ဒီးသၢဘိတဘိ ဘၣ်ဃးလၢ NCA တၢ်ဖံးတၢ်မၤနီၤ အပၢၢ်ဒီးလံနီၤ တၢ်ကစီၣ်ကျါန့ၣ် တဲဒ်တမုာ်ဘၣ်ဆၣ်န့ၣ် ထံၣ်ဘၣ်ဒီး ဘၣ်တဲပျးက့ၤနီၤ. NCA န့ၣ် တလီၤမၢ်ဒံးဘၣ်နီၤ. တဲဝဲဒၣ် NCA အဝဲဒၣ်အကရၢမးနီၤ ဆူမဲာ်ညါန့ၣ် အဝဲဒၣ်ကဘၣ်လဲၤကျဲသနူလၢအသီတဒၣ်. ကန့ၣ်အဃိန့ၣ် အဝဲသ့ၣ်နွံဖုန့ၣ် ခဲအံၤန့ၣ် ထံၣ်အိၣ်တကိးလိာ်သးဖဲအဝဲဒၣ် ကံၢ်မဲနီၤ ဝ့ၢ်ကံၢ်မဲပူၤနီၤ. တၢ်ကစီၣ်ပာ်ဖျါတခါနီၤ. တဲဝဲဒၣ်ဘၣ်ဃးလၢ ကီၢ်ပယီၤဒီဘ့ၣ်အတိုင်းအတာ တၢ်ပတုာ်ဝဲတၢ်ခးလၢ NCA တၢ်ဆဲးလီၤစုပနီၣ် တၢ်ဖံးတၢ်မၤတခါမးနီၤ. ပဝဲဒၣ်ကလုာ်ဒူၣ်ဖိနွံဖုန့ၣ် ခဲအံၤန့ၣ် ထံၣ်အိၣ်တကိးလိာ်သးဖဲ ကီၢ်ကၠီၣ်တဲၣ်ကိးပူၤဖဲကံၢ်မဲအဝ့ၢ်နီၤ. ဖဲတနံၤညါအံၤ ထံၣ်အိၣ်တကိးသး မၤတၢ်အိၣ်ဖှိၣ်န့ၣ်လီၤနီၤ. အဝဲသ့ၣ်ထံၣ်လိာ်တကိးသးန့ၣ် အဝဲဒၣ် ကရၢကရိလၢတၢ်ကရၢကရိအသီနီၤတဒၣ် ခီဖျိစုဖှဲၣ်မူအသ့ၣ်နီၤ ကဘၣ်ပာ်ဖှိၣ်ထီၣ်အသးလၢတၢ်ထံၣ်လၢအသီ. ခဲအံၤန့ၣ် ကီၢ်ပယီၤတၢ်ထံရူၢ်ကီၢ်သဲးသ့ၣ်တဖၣ် တၢ်အိၣ်သးသ့ၣ်တဖၣ်နီၤ အဝဲသ့ၣ်န့ၣ် ပဲာ်ထံနီၤဖးနီၤ သုံးသပ်နီၤ ပဲာ်ထံနီၤဖးဒီး တၢၣ်ပီၣ်လိာ်သးနီၤ. ဖဲတနံၤညါအံၤ အစးထီၣ်အိၣ်ဖှိၣ်ဝဲဖဲတနံၤညါလါမၤရှး 17 သီ ကတုၤဝဲလၢ 19 သီနီၤ 17, 18, 19, 3 သီနီၤ. 3 သီတီၢ်ကိးပူၤန့ၣ် အဝဲဒၣ်ကထံၣ်အိၣ်တကိးသး ကတၢၣ်ပီၣ်တၢၣ်ပီဝဲဒၣ် တၢ်ဂ့ၢ်တၢ်ကျိၤဘျဲးဘျဲးဘျီဘျီန့ၣ်လီၤနီၤ. ဘၣ်ဃးလၢထံရူၢ်ကီၢ်သဲးဒီးဒၣ် သုးတၢ်ဟူးတၢ်ဂဲၤနီၤ သုးတၢ်အိၣ်သးသ့ၣ်တဖၣ်နီၤ ခဲအံၤန့ၣ် ကိးမုၢ်နံၤဒဲး တၢ်ဆီတလဲဝဲသးအိၣ်အဃိန့ၣ်ဒၣ် ပဝဲဒၣ်လၢကလုာ်ဒူၣ်နွံဖုလၢအဝဲဒၣ်ပတုာ်ဝဲတၢ်ခး ထိဝဲဒၣ် NCA သ့ၣ်တဖၣ်န့ၣ် ခဲအံၤန့ၣ် ခီဖျိန့ၣ် ထံၣ်လၢာ်ဆှၣ်လၢာ်န့ၣ် တၢ်ခီဖျိတဖုဒီးတဖုလၢ ဒုၣ်ဒါသုးမီၤစိရိၤန့ၣ် ထံၣ် လဲၣ်ဆီလဲၣ်န့ၣ် အဝဲဒၣ်တၢ်ဒုးကဲထီၣ်ဝဲဒၣ်ဆဲးမံၤအိၣ်မးနီၤ အတဲဝဲဒ်န့ၣ်မးနီၤ. ဘၣ်ပှၤတဲတၢ်ဃီန့ၣ်မ့ၢ်ဝဲဒၣ်လၢ ပှၤပၢၤလီၢ်ဆ့ၣ်နီၤဘၣ်ဃးလၢ ယိၤဒိၣ်နီၤ ရှမ်းပြည်သူ့ အဝဲဒၣ် စစ်ရေးကောင်စီနီၤ ထူထောင်ရေးကောင်စီန့ၣ်မ့ၢ်ဝဲဒၣ် RCSS ဒီး SSA နီၤ အပှၤပၢၤလီၢ်ဆ့ၣ်နီၤန့ၣ် အမံၤလၢ သုးခိၣ်ဒိၣ်ယိၤစ့းမးနီၤ အကွဲးလၢပယီၤကျိာ်န့ၣ် ကိးလၢယိၤစ့း မ့ၢ်လၢဝဲဒၣ်ကိးလၢယိၤကျိာ်မး ကိးလၢကၠီယၤစူးနီၤ ကၠီယၤစူးအဝဲဒၣ် ကတိၤလီၤဝဲဒၣ်န့ၣ်လီၤနီၤ. ဘၣ်ဃးလၢသုးခိၣ်ဒိၣ်ကၠီယၤစူး ကတိၤလီၤဝဲဒၣ်န့ၣ် ဘၣ်ဃးလၢ ဝဲဒၣ်တၢ်ပၢဆှၢကရူၢ်ကရၢတၢ်ဖီၣ်စုကဝဲၤနွံဖုန့ၣ် အဝဲဒၣ် လၢတဂၤကဲဟီၣ်ကဝီၤန့ၣ် ကဘၣ်ပာ်လီၤဝဲဒၣ် တၢ်ပၢလီၤသးမးနီၤ ကိုယ်ပိုင် ကိုယ်ပိုင်ပြဌာန်းခွင့်နီၤ ဒီးလၢပကစၢ်ဟီၣ်ကဝီၤန့ၣ် ပပၢပြးသးလၢပျၢၤပျၢၤလံနီၤ ပတဟံးလၢအဝဲဒၣ်ဒုၣ်ဒါသုးမီၤစိရိၤတၢ်ပၢတၢ်ပြးဘၣ်န့ၣ် ပမၤလၢကစၢ်တၢ်ပၢတၢ်ပြးမးနီၤ ဒီးတၢ်ပၢတၢ်ပြးသ့ၣ်တဖၣ်န့ၣ် ကဘၣ်စးထီၣ်မၤအီၤတဒၣ် ဒီးအဝဲလၢကစၢ်ဟီၣ်လီၢ်ကဝီၤန့ၣ် တမၤဘၣ်ဝဲဒၣ်ပလီၢ်ကဝီၤ ကီၢ်သူလ့ၤပၢပြးလီၢ်ဒ်လၢပျၢၤပျၢၤလံ အိၣ်လၢတၢ်ကီၢ်သူလ့ၤတၢ်ပၢတၢ်ပြးနီၤ တၢ်ခိတၢ်သွဲတၢ်မနုၤဟဲလၢကီၢ်သူလ့ၤတပၤလီၤမးနီၤ ပတဟံးလၢအဝဲဒၣ်မီၤစိရိၤတၢ်သိၣ်တၢ်သီဘၣ်နီၤ ဒီးတဲဝဲဒၣ် တၢ်ပၢတၢ်ပြးနီၤ တၢ်ဘံၣ်တၢ်ဘၢ ဒီးမုၢ်ကျိၤဝဲၤကွာ် စီးပွားရေးနီၤ ဒီး ပညာရေးန့ၣ် တၢ်ကူၣ်ဘၣ်ကူၣ်သ့နီၤ ကျန်းမာရေး တၢ်အိၣ်ဆူၣ်အိၣ်ချ့ ဒီး စားဝတ်နေရေး တၢ်အိၣ်တၢ်ဆိး သ့ၣ်တဖၣ်န့ၣ်နီၤ ပကဘၣ်စးထီၣ်မၤ အိၣ်ဝဲဒၣ်ဂ့ၤန့ၣ် အဝဲဒၣ်တၢ်ကတိၤလီၤတၢ် အဖုၣ်မ့ၢ်ကိးနီၤ ကတိၤလီၤတၢ်ခီၣ်ထံးန့ၣ် တဲဖျါထီၣ်ဝဲဒၣ်န့ၣ်လီၤနီၤ. ဘၣ်ဃးလၢဝဲဒၣ် ကီၢ်ပယီၤ federal နီၤ ပကလဲၤလၢ federal ဝံၤမးနီၤ ကဘၣ်ဆီတလဲကစၢ်တမတီၢ်တမတီၢ်နီၤ အဝဲတဲယဲနီၤ. တၢ်လၢ federal ခါန့ၣ် ပှၤတဲဝဲအါမးယဲနီၤ ပှၤတနီၤနီၤဒီး တဘၣ်သးဘၣ်နီၤ ဝဲဒၣ်ကီၢ်သူလ့ၤပၢတနီၤနီၤန့ၣ် တအဲၣ်ဒိးဘၣ် federal န့ၣ် ပကမၤလၢဝဲဒၣ် အဝဲဒၣ် independent မးနီၤ ပကစၢ်တၢ်ပၢလီၤသးနီၤ ပကစၢ်ထံကီၢ်နီၤ. ကန့ၣ်အဃိန့ၣ် ပဝဲဒၣ် တၢ်ပှၤပတုာ်တၢ်ခးတဖုဒီးတဖုန့ၣ်ဒီး ကဘၣ်ဖီၣ်လီၤစုမၤသကိးတၢ်နီၤ. တၢ်မ့ၢ်တၢ်သးလီၤပလိာ်သးမ့ၢ်အိၣ်ဒီးအဃိဒီး ပကမၤသကိးနီၤ. တၢ်သးလီၤပလိာ်သးမ့ၢ်အိၣ်သ့ၣ်တဖၣ်ဒီး ပကဘၣ်မၤလၢတဂၤတၢ်မၤနီၤ ခွဲးလိာ်နီၤ ခီမ့ၢ်ခွဲးအဆၢဒီး ပမၤလၢပကစၢ်တၢ်မၤယဲနီၤ. အဝဲစံးအါထီၣ်ဝဲန့ၣ်လီၤနီၤ. သုးခိၣ်ဒိၣ်ယိၤစ့းမးနီၤ အဝဲဒၣ် ကၠီယၤစူးစံးအါထီၣ်ဝဲန့ၣ်လီၤနီၤ. တၢ်ကတိၤထံၣ်လိာ်သးဝဲန့ၣ် ဝဲဒၣ် KNU ကရၢခိၣ်လီၢ်လံၤန့ၣ် ဖုမူတူစ့ဖိနာ်က့ လဲၤထီၣ်ပၣ်ဃုာ်ဝဲစ့ၢ်ကီးဒီးနီၤ ဘၣ်ဃးဒီးလၢ ပအိၣ်အမျိုးသားနီၤ ပအိၣ်လူမျိုးလွတ်မြောက်ရေးအဖွဲ့ချုပ် လၢ PNLO နီၤ ပအိၣ်န့ၣ် PNLO န့ၣ် ပအိၣ်မးနီၤ တမ့ၢ်လၢအဝဲဒၣ် တမ့ၢ်ပလီၢ်နီၤ ပအိၣ်န့ၣ်ပအိၣ်လီၤနီၤ. ပအိၣ်န့ၣ်န့ၣ် ပအိၣ်န့ၣ်အဝဲဒၣ်တီသူသ့ၣ်တဖၣ်န့ၣ်မးနီၤ sorry ပအိၣ်အဝဲဒၣ်ကရၢခိၣ်န့ၣ် အမံၤဝဲလၢခအိၣ်ကးနီၤ ဒီးလၢ RCSS ဒီးအဝဲဒၣ် ကၠီယၤစူးနီၤ ယိၤစ့းနီၤ ဒီးပၣ်ဃုာ်ဒီးပှၤသုးဖိတဂၤကိးလၢယဲၢ်ဘီမ့ၢ်ဝ့ၢ် တၢ်ဝဲလၢယဲၢ်ဘီမ့ၢ်ဝ့ၢ်န့ၣ် ဆိကမိၣ်လၢ အကမ့ၢ်လၢန့ၣ် ABSDF န့ၣ် ပှၤယီၤကၠိဖိအကရၢနီၤ ဖဲန့ၣ် အဝဲသ့ၣ်မၤဝဲဒၣ် တၢ်ပတုာ်တၢ်ခးန့ၣ် ပၣ်ဃုာ်ဒီး ABSDF တဖုက့နီၤ တဘျီန့ၣ် ရခိုင်လွတ်မြောက်ရေးပါတီ ဘၣ်လၢတလၢအရခၢၣ်နာ်က့န့ၣ် ပၣ်ဃုာ်န့ၣ် ALP နီၤ ပှၤတဂၤန့ၣ် လဲၤထီၣ်တၢ်အိၣ်ဖှိၣ်ဒီးပၢ်မၤမးနီၤ ဒေါ်စောမြရာဇာလင်းနီၤ ဒီးတလၢကီၢ်သီဖါတံၣ်လၢ NSSP နီၤ နိုင်အောင်မင်း နိုင်အောင်မငိမ်းနီၤ နိုင်အောင်မငိမ်း နိုင်အောင်မငိမ်းနီၤ ကွဲးဒၣ်နီၤ ဒီးဝဲဒၣ် ဝဲဒၣ်ကလုာ်ဒူၣ် အဝဲဒၣ်အခၢၣ်စးသ့ၣ်တဖၣ်လဲၤထီၣ်ဝဲဒၣ်န့ၣ် ဖုတၢ်ကစီၣ် အဝဲဒၣ်တၢ်ဂီၤပာ်ဖျါအပူၤန့ၣ် ထံၣ်ဘၣ်န့ၣ်လီၤနီၤ. ကီၢ်ပယီၤဒီဘ့ၣ်တၢ်ပတုာ်တၢ်ခးန့ၣ် အတၢ်သးလီၤပလိာ်လိာ်သးန့ၣ် လၢစးထီၣ်မၤလၢ NCA တၢ်ထိလဲၤမၤန့ၣ်လၢ ဦးသိန်းစိန် ဒီးအဝဲ အောင်ဆန်းစုကြည် ပၢအစိၤမးနီၤ. တၢ်န့ၣ်အဃိန့ၣ် ဖဲန့ၣ်အစိၤဖဲန့ၣ်အခါန့ၣ် ပှၤလဲၤထိလဲၤမၤန့ၣ် ပၣ်ဃုာ်ဒီးဝဲ KNU မးနီၤ. ခဲလၢာ်အကရၢန့ၣ် ဖဲန့ၣ်အခါန့ၣ် အိၣ်ဝဲဒၣ်အဖု 10 မးနီၤ. အဖု 10 တၢ်လၢခံတၢ်န့ၣ် အဝဲဒၣ်ထုးထီၣ်ကွံာ်ဝဲဒၣ်သၢဖုနီၤ. ဖဲဒုၣ်ဒါသုးမီၤစိရိၤ ဟံးန့ၢ်တၢ်စိတၢ်ကမီၤလီၢ်ခံန့ၣ် ပဝဲဒၣ် KNU နီၤ ဒီး ABSDF နီၤ ပယီၤကၠိဖိ ဒီးအဝဲဒၣ် CNF နီၤ ပှၤဝဲဒၣ်သၢဖုအံၤန့ၣ် ပထုးထီၣ်ကွံာ်ပသးလၢအဝဲဒၣ် တၢ်ထိဝဲဒၣ် NCA မးနီၤ. တဲဝဲလၢ NCA န့ၣ် ဟးဂီၤကွံာ်လံမးနီၤ. အန့ၣ်ကံၣ်ညါဝဲလၢတၢ်ကစီၣ်လၢအဖိးသဲစးလံန့ၣ် အိၣ်ထီၣ်ဝဲနွံဖုန့ၣ် ခီဖျိ ပှၤနွံဖုလၢပာ်ဖျါဖိန့ၣ် တၢ်မၤဖံးန့ၣ် လၢအပူၤတ့ၢ်ကွံာ်န့ၣ် ပှၤပာ်ဖျါလၢပှၤထိ ပှၤနွံဖုန့ၣ် ပၣ်ဃုာ်န့ၣ် ဖဲတလဲၤထီၣ်တၢ်အိၣ်ဖှိၣ်ဘၣ်နီၤ. အဝဲဒၣ် DKBA ကျိထူဘီနီၤ တဘျီဒီး အဝဲဒၣ် PC နီၤ KNU KNLA PC န့ၣ် တပာ်ဘၣ်ခဲန့ၣ် လၢညါန့ၣ် လဲၤအိၣ်ဖှိၣ်လၢဝ့ၢ်တကူၣ်လၢန့ၣ်ပျီန့ၣ် ပာ်မးမးနီၤ. လဲၤလၢကံၢ်မဲလီၤ တလဲၤလီၤမ့ၢ်လဲၤတဘူၣ်ဘၣ် လၢပလဲၤလၢပဖုမုၢ်နုာ်စ့ဖိနီၤ ဖုမုၢ်နုာ်စ့ဖိနီၤ ပာ်မးမးနီၤ. နာ်က့ဂ့ၤမးနီၤ ဘၣ်လဲၤကနၣ်ထွဲမးနီၤ. ပှၤဝဲ ပှၤမၤလၢ NCA န့ၣ် ကျိချံလဲၤကလဲၣ်န့ၣ် ပဘၣ်လဲၤကနၣ်ထွဲ တၢ်မ့ၢ်အိၣ်ဖှိၣ်န့ၣ် အိၣ်ဖှိၣ်တခီပၤလၢ ပဝဲဒၣ်ကလုာ်ဒူၣ်လီၤနီၤ EAO လီၤ. မ့မ့ၢ်လၢဒုၣ်ဒါသုးမီၤစိရိၤခၢၣ်စး တကွဲးဖျါတဖၣ်နီတဂၤဘၣ်နီၤ. မ့ၢ်ဖဲယဲၢ်ဘီရၤ မ့ၢ်ပယီၤကၠိဖိခွါ မ့ၢ်ဘျီနီၤ sorry. ကွဲးကိၣ်ဖျၢၣ် ရဲဘော်မျိုးဝင်း တမ့ၢ်တမ့ၢ်ဘၣ် မ့ၢ်ပယီၤခီၣ်စးမဲာ်ဒီး ကဘၣ်ကိးဝဲမံၤသၣ်နီၤ ကအိၣ်ဒီးအခိၣ်အနၢ်အလီၢ်အလၤနီၤ ကဘၣ်ပာ်ဝဲ တၢ်အံၤအိၣ်ဒီးဝဲတကလုာ်ဒူၣ်လဲၤထံၣ်လိာ်ကသးလီၤမနီၤ ကတုၤအိၣ်လိာ်ကသးန့ၣ် တၢ်ကစီၣ်န့ၣ် ပာ်ဝဲဒၣ် 3 သီညါနီၤ 17, 18, 19, 3 သီန့ၣ် ကအိၣ်ဖှိၣ်တဲသကိးတၢ်ဂ့ၢ်တၢ်ကျိၤဘျဲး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 လီၤတဒၣ် နာ်က့ ဒီးထံရူၢ်ကီၢ်သဲးန့ၣ် နမၤန့ၣ် ဘၣ်မၤကိးပာ်နီၤ မ့ၢ်ပှၤတနီၤနီၤန့ၣ် မ့ၢ်မၤလၢ NCA ဒံး ပှၤမ့ၢ်တဲတၢ်ကစီၣ်ဒီး အဝဲ comment လီၤလၢကနၣ်မုာ်ဘၣ်နီၤ နာ်က့မၤဘၣ်တၢ်ကစီၣ်ဟးထီၣ်ဒီး ယကတဲပၠးဘၣ်လီၤနီၤ ယဲန့ၣ် တၢ်ကစီၣ်န့ၣ် ယထံၣ်လၢကွၢ်လီၤစိတ်ဝင်စား ယတဲခဲလၢာ်မနီၤ စိတ်ဝင်စားနီၢ်နီၢ် တၢ်ကစီၣ်န့ၣ် စိတ်ဝင်စားခဲလၢာ်နီၤ အိၣ်ဒီဒူၣ်ဒီထၢ တနီၤနီၤန့ၣ် ယတဲတမုာ်ဘၣ် အခါအံၤယကတဲပၠးတစဲးဖိနီၤ တၢ်ကစီၣ်န့ၣ်ဟးထီၣ်ခဲအံၤတနံၤညါ တမဟါတနံၤနီၤ ဘၣ်ဃးလၢပှၤမၤစၢၤတၢ်ထီဘိမနီၤ ပှၤဘှံးစိတီဆှၢလၢ ပကဲလၢ PDF တကပၤန့ၣ် ပှၤန့ၣ် အမံၤလၢကိးမဲကဲနီၤ ကိးမဲကဲန့ၣ် အိၣ်ဝဲလၢဘီကိးပူၤနီၤ အိၣ်ဘီကိးပူၤန့ၣ် မၤစၢၤတၢ်လၢကီၢ်ပယီၤလၢစကဲမူဝ့သ့ၣ်တဖၣ်တၢ်မၤစၢၤန့ၣ် အဝဲထၢတၢ်မၤဘူၣ်န့ၣ် ဆှၢမးမးနီၤ ဖဲမဟါကအိၣ်ပှၤဖီၣ်န့ၢ်ဝဲဒၣ် တၢ် သံဒါနီၤ မဲာ်သံဒါ သံဒါ တၢ်လၢသံဒါန့ၣ် ကဲဝဲဒၣ် မီၤစိရိၤအဘီမးနီၤ မီၤစိရိၤအဝဲဒၣ် အတၢ်မဲာ်ချံမးတဲန့ၣ် အမၤသံဝဲဒၣ် PDF ဖိခံဂၤ ရၢၢ်ရၢၢ်စဲးစဲးလၢအမၢပှၤမၤသံမးနီၤ ပှၤဒွဲၣ်ကဲမုၢ်န့ၣ် တၢ်ဂ့ၢ်တခါထံၣ်ဧါ တဘျီန့ၣ် ကိးမဲကဲန့ၣ် တဲလီၤဝဲ PDF ဖိန့ၣ် ပှၤဖီၣ်မ့ၢ်န့ၣ် ကဟ့ၣ်ဝဲလၢက့ပယီၤအကလီၢ် 50 မ့ၢ်လဲၣ် 50 ကးဘၣ် 500 ဂၤနီၤ တနီၤလၢၤဘၣ်နီၤ အဝဲတဲန့ၣ် မုၢ်ဆ့ၣ်ထီၣ်ပှၤဖီၣ်န့ၢ်ဆၢဆ့နီၤ ဖီၣ်ဆ့န့ၣ် အသၢကလီၢ်လၢက့ယိၤန့ၣ် သၢကလီၢ်လၢက့ယိၤန့ၣ် က့ပယီၤကလီၢ် 300 မးနီၤ ဖီၣ်န့ၢ်ဆၢဆ့တထံဃီန့ၣ် အဝဲဒၣ် အဝဲအါသီမး ဆှၢဝဲဒၣ်စ့န့ၢ်တပှၤတဲနီၤ ဖဲပူၤကွံာ်မဟါနာ်က့ တၢ်ကစီၣ်ဟးထီၣ်တခါ အဝဲဟ့ၣ်လီၤတၢ်မၤစၢၤဒီးလၢ ဘိနဂါနီၤ အကလီၢ်လၢက့ပယီၤန့ၣ် က့အလၢမ့ၢ် 800 ဘၣ်နီၤ 800 နီၤ 800 ဒီး 800 ဒီး ဃိးကလီၢ်လၢက့ယိၤညါက့မးနီၤ တကလီၢ်ဒီး အကလီၢ် 100 မးနီၤ ဒီးတနံၤညါအံၤ တနံၤညါအံၤ မုၢ်ကီၢ်လီၤ ယထံၣ်ဝဲဒၣ်ကစီၣ်န့ၣ် တဲဝဲဒၣ် ဒဲကိးမဲကဲအသကိးန့ၣ် ခဲလၢာ်ပှၤယဲၢ်ဂၤနီၤ တၢ်လဲၤခးသံဝဲဒၣ်ဒုၣ်ဒါသုးမီၤစိရိၤအပျူစောထီးအခိၣ်တဂၤနီၤ ပျူစောထီးအခိၣ်န့ၣ် တၢ်အိၣ် အမံၤအိၣ်ဒ်လဲၣ် တနီၣ်ဘၣ်မံၤဘၣ်နီၤ အတၢ် လၢဘီကိးလၢ တၢ်ဆဲးလီၤလၢနပၤန့ၣ် ဘီကိးလၢနပၤန့ၣ် အတၢ်ဟဲလၢယိၤကီၢ်ပူၤ ဟဲယိၤကီၢ်ပူၤန့ၣ် အစံၣ်ဖျိထီၣ်က့ဘၣ်ဒီး အိၣ်လၢကီၢ်ပယီၤတဘူၣ်လၢၤဘၣ် ကဲပျူစောထီး အကဲဝဲဒၣ်မီၤစိရိၤအသုး ပျူစောထီးမးနီၤ တဘျီတၢ်လဲၤခးသံဝဲဒၣ် တၢ်ကစီၣ်န့ၣ် ပာ်ဖျါထံၣ်လၢ အံၤယၤဝတံၤဖိသၣ်မူကီၢ်နီၤ ခးသံဝဲဘျီဒီး အဝဲန့ၣ်ခီန့ၣ်ခဲအံၤ ဘၣ်လဲၤဝဲဒၣ် ကီၢ်ကၠီၣ်တဲၣ်အပၢၤကီၢ်မးနီၤ ပလံၤဖီၣ်အီၤနီၤ သမံသမိးဘၣ်ဖၢမုၢ်လီၤဒၣ် ပှၤယဲၢ်ဂၤခဲလၢာ်န့ၣ် နာ်က့န့ၣ် မ့မ့ၢ်လၢကီၢ်ကၠီၣ်တဲၣ်ပူၤဘၣ်ဒီး နမ့ၢ်မၤသံတၢ်ဒီး အိၣ်ဒီးထံကီၢ်တၢ်သိၣ်တၢ်သီတဘျီမးနီၤ ခီပညီလၢဝဲကီၢ်ကၠီၣ်တဲၣ်တပၤ တၢ်သိၣ်တၢ်သီတဲဒီး ဖီၣ်ဝဲပၢမးနီၤခါန့ၣ်နီၤ တၢ်မၤ အတၢ်န့ၣ် တဲတဲ ပျူစောထီးခိၣ်န့ၣ် တၢ်အိၣ်လၢကီၢ်ပယီၤဘၣ်န့ၣ် တၢ်မၤသံတၢ်ပျဲဘၣ်န့ၣ် ပၢၢ်တုၤလၢအကစၢ်ပုၢ်န့ၣ် မၤသံကၠီနီၤ အကစၢ်ပုၢ်န့ၣ် မၤတၢ်ဒ်ဟ မတဲယၤလဲၣ်လၢဝဲတၢ်ပၢဆှၢကရူၢ်ဒီးဝဲန့ၣ် PDF တပၤန့ၣ်နီၤ ကန့ၣ်တပၤန့ၣ် မၤသံတၢ်ကၠါအဃိန့ၣ် ဟဲလၢ မ့ၢ်အိၣ်တဘူၣ်လၢၤဘၣ် ကံၣ်ထီၣ်ယိၤကီၢ်ကၠိယိၤကီၢ် အဝဲပှၤသ့ၣ်ညါဝဲလၢ အဝဲလဲၤရှဲပျီတဖီကလီၤနီၤ ကန့ၣ်ဒီး အဝဲန့ၣ်ကဘၣ်တူၢ်ဒီးဘၣ်ထီၣ်ဝဲဒၣ် နမၤသံတၢ်ကၠါန့ၣ်ဒီး မ့မ့ၢ်ဆွဲအူဒီး မ့ၣ်အူဒီးယိယိန့ၣ် မၤသံတၢ် မ့ၢ်မၤသံတၢ်ကၠါန့ၣ် 2 နံၣ်ယၤကၠါန့ၣ် မ့ၢ်အၢၣ်လီၤ ဘၣ်အၢၣ်လီၤမး အၢၣ်လီၤလိၤလိၤ တၢ်မၤမၤသံပှၤယဲၢ်ဂၤညါဒီး မ့မ့ၢ်ယဲၢ်ဂၤဒီး ပှၤမၤစၢၤ နာ်က့ဖးယါခးနာ်က့န့ၣ် 2 နံၣ်ခဲလၢာ်လီၤနီၤ 2 နံၣ်ဒီး စီၤပီၣ်န့ၣ်ဒီး ကအိၣ်ဒီးဝဲ 1 နံၣ်ဘျဲၣ်ညါန့ၣ် ပှၤကစဲးတဲဖဲမဟါန့ၣ် ဒုၣ်ဒါသုးမီၤစိရိၤတဖၣ်တၢ်သံစရီနီၤ တဘျုးဂၤဖိက့နီၤ မဟါတနံၤန့ၣ် စးထီၣ်ဝဲလၢစကဲလၢကနံၤကီၢ်ဆၣ်ပူၤနီၤ တၢ်ကစီၣ်မ့ၢ်ယထံၣ်ဘၣ်နီၤ ဘၣ်လဲၣ် တၢ်ကစီၣ်လၢစကဲမုၢ်ကွ့န့ၣ် ယတတဲအါလၢၤဘၣ်နီၤ ယလူၤကွၢ်က့ၤတၢ်ကစီၣ်လၢပဝဲဒၣ် တၢ်ပၢဆှၢကရူၢ်ရၢပှဲၤ ကီၢ်သူလ့ၤပၢပြးလီၢ်ကဝီၤမနီၤ ဘၣ်ဃးလၢ ကီၢ်သူလ့ၤပၢပြးလီၢ်ကဝီၤ ယလၢအဝဲလၢကလုာ်ဒူၣ် အဝဲဒၣ်လီၢ်ကဝီၤ တၢ်ကစီၣ်ယတဲအါကန့ၣ် ထံၣ်ဘၣ်တၢ်ကစီၣ်တဘိန့ၣ် ဖဲကနံၤနီၤ ကနံၤကီၢ်ဆၣ်ကိပူၤန့ၣ် တၢ်ဒုးကဲထီၣ်န့ၣ် ကံကံယဲၢ်ယဲၢ်နီၤ ဒီးဒုၣ်ဒါသုးမီၤစိရိၤသံဝဲ 47 ဂၤ ဒီးဝဲဒၣ် PDF ဖိတဖၣ် လုၢ်ထီၣ်သးမူထံဝီလၢအိၣ် 11 ဂၤ အဘၣ်လဲၣ်တၢ်လီၢ်တတီၤနီၤ ကတၢ်လၢကနံၤအီၤဒၣ် ကီလ့ကနံၤသ့ၣ်တဖၣ် ဒုၣ်ဒါသုးမီၤစိရိၤန့ၣ် လဲၤထီၣ်သံဝဲကံကံနီၤ ကနံၤနာ်က့န့ၣ် ဒုၣ်ဒါသုးမီၤစိရိၤထီၣ်သံန့ၢ်လံနီၤ ကီလ့န့ၣ်န့ၢ်ဝဲလၢဆိကတၢၢ်လံမနီၤ ကီလ့န့ၣ် အဝဲဒၣ် ခရိုင် စကဲတၢ်ခရိုင် မြို့တော် ဒီးလီၤဒီးကနံၤဒီးနီၤ ဖဲန့ၣ်အိၣ်ဖျဲၣ်ညါလၢပူၤတ့ၢ်ဝဲန့ၣ် ပှၤထီၣ်သံဝဲန့ၢ်မနီၤ အဝဲသ့ၣ်န့ၣ် ထီၣ်သံဝ့ၢ်ဒီးန့ၣ်ဒီး ဆ့ၣ်နီၤဝဲတန့ၢ်ဘၣ်နီၤ တၢ်လၢဝ့ၢ်န့ၣ်မ့ၢ်ထီၣ်သံန့ၣ် ဆ့ၣ်နီၤန့ၢ်ဘၣ်နီၤ သုတနၢၤဘၣ် သုနၢၤဘၣ်ဆၣ်န့ၣ် တၢ်ခဲလၢာ်န့ၣ် ကျိချံပှၤသၣ်မနီၤ ကန့ၣ်အဃိန့ၣ် အဝဲအထီၣ်သံကဒါဝံၤဒီး ဒုးကဲထီၣ်ဒုၣ်ဒါသုးမီၤစိရိၤန့ၣ် တၢ်သံ 47 ဂၤနီၤ PDF ဖိန့ၣ် လုၢ်ထီၣ်သးမူထံဖိလၢအိၣ် 11 ဂၤ စကဲကီၢ်ဒီးစကဲကီၢ်ဆၣ်ကိပူၤန့ၣ် ဟဲပာ်လီၤတၢ်စုကဝဲၤတဂၤနီၤ မါဒလ့ကီၢ်ဒိၣ်လၢနထိကံကီၢ်ဆၣ်န့ၣ် သးသံအဂၤ 10 နီၤ မါဒလ့ကီၢ်ဒိၣ်လၢမ့ၠၣ်ကီၢ်ဆၣ်န့ၣ် သံဝဲတဂၤ ပကိကီၢ်ဒိၣ်လၢပီတၢၣ်ကီၢ်ဆၣ်န့ၣ် သၢဂၤ တၢ်လၢပီတံၢ်ကီၢ်ဆၣ်န့ၣ် အိၣ်ဝဲဒၣ်လၢ သုးက့ခံ ပၢပြးလီၢ်ကဝီၤနီၤ ပကိကီၢ်ဒိၣ်နီၤ ယိၤဒိၣ်ကီၢ်စဲၣ်လၢစံစၤန့ၣ် သံအီၤခံဂၤနီၤ တၢ်ကစီၣ်လၢစံစၤန့ၣ် ပာ်န့ၢ်အိၣ်ဒိၣ်ဒိၣ်နီၤ ကဘီယူၤဟဲခးလီၤတၢ်ဆံးဆံးစဲးလီၤနီၤ ခးလီၤဟံၣ်ဝ့ၢ်ဟးဂီၤဒီဝ့ၢ်နီၤ တၢ်လၢအဝဲဒၣ်စံစၤန့ၣ်ဖဲအံၤမးနီၤ ကဲပူၤတံၢ်လိာ်သးဒီးပဝဲဒၣ် ကရ့ၣ်နံၤကီၢ်စဲၣ်မးနီၤ အဝဲသ့ၣ်တဖုနာ်က့န့ၣ် လၢတဲလၢ PNLA PNO သ့ၣ်တဖၣ်နီၤ အဝဲပအိၣ်န့ၣ်နီၤ ပအိၣ်လၢအဝဲဒၣ် ထီဒါဒုၣ်ဒါသုးမီၤစိရိၤဖုမး တနီၤအဝဲတဖုန့ၣ် မၤမီၤစိရိၤအကျါန့ၣ် အိၣ်ခံဖုက့ တၢ်အိၣ်ခံဖုခံဖုလဲၣ်နီၤ ဒုၣ်ဒါသုးမီၤစိရိၤဒီး အဝဲ ခွဲထီၣ်ဘၣ်နီၤ တီၢ်တဲဖးဘၣ်န့ၣ် ကဲထီၣ်ခံဖုခံဖုလၢာ်န့ၣ် တၢ်လီၢ်တတီၤန့ၣ် ကဘီယူၤခးလီၤတၢ်ဆံးဆံးစဲးနီၤ ပသ့န့ၢ်ဝဲစံစၤဝ့ၢ်မးနီၤ စံစၤဟိပိလီၤန့ၣ် ယိၤဒိၣ်ကလံၤထံးမးနီၤ လၢကဲဘူးလၢအဝဲဒၣ် ကရ့ၣ်နံၤကီၢ်စဲၣ်တပၤ တၢ်လီၢ်သ့ၣ်တဖၣ်န့ၣ် ကဘီယူၤခးတၢ်ဆံးဆံးစဲးနီၤ တၢ်ကစီၣ်အိၣ်ဒီး တၢ်အံၤ အလီၤဘၣ်ဆၢမနုၤကဲ တဲပၠးဘၣ်ယဲ မူမသရၣ်သမါန့ၣ်လီၤနီၤ ဒီးတၢ်ကစီၣ်လၢအဂုၤအဂၤန့ၣ် ကီၢ်သူလ့ၤပၢပြးတထံၣ်ဘၣ်ဘၣ်နီၤ ထံၣ်ဘၣ်လၢတၢ်ကစီၣ်ဝဲဒီး ယဃုယွ့တၢ်ကစီၣ်လၢယကွၢ်လၢအစ့ၣ်မုၢ်ဆါကတၢၢ် တဲပၠးမူမသရၣ်သမါန့ၣ်လီၤနီၤ တၢ်ကစီၣ်ခဲလၢာ်ပူၤလဲၤစံးဘျုးမူမသရၣ်သမါလၢကွၢ်ယတၢ်ကစီၣ်ဂုာ်ဆိလၢကီ မၤန့ၢ်အီၤကဲပူၤဒုၣ်ပူၤဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.